ဆၢ ပသရၣ်မုၣ်လၢတူၢ်လိာ်ပှၤသ့ၣ်တဖၣ်ခဲလၢာ် ဆၢဂ့ၤဆၢဝါဘၣ်သုကိးဂၤဒဲးန့ၣ် မ့ၢ်တၢ်ဘျုးလီၤ. မ့ၢ်တၢ်ဘျုးဒိၣ်မးလီၤ. ယဲယမံၤဘၣ်ကိးလၢစၢ်ကဘူၣ်မူ, ဒီးတၢ်မိၢ်န့ၣ်ဟဲလၢယွၤမိၢ်, ဒီးလၢယဟဲလၢလ့ခဲကစၢ်, ဒီးလၢတၢ်အိၣ်ဖှိၣ်ပူၤန့ၣ် ပမၤသကိးတၢ်ဘၣ်ဃးလၢ တၢ်သိၣ်လိဝဲဒၣ်ဒီဖိဆံးလၢကညီကျိာ် ဒီးမုၢ်စ့ၢ်ကီးခါကဲပတဲတၢ်လၢတၢ် ဟါလၢကိးဂၤဒဲးနီၤ, ယၤန့ၣ်ဘၣ်ကိးယၤလၢ Grace Lee, ဒီးလၢတၢ်မိၢ်ဘၣ်ကိးယၤလၢ Nancy Lee ထူမိၢ်, ဒီးယအိၣ်ဒၣ်လၢလ့ခၢၣ်တၢ်အိၣ်ဖှိၣ်, ဒီးလ့ခၢၣ်တကပၤန့ၣ်မ့ၢ်နီၤ, ယမၤသကိးတၢ်ဘၣ်ဃးလၢခးတၢ်န့ၣ် သိၣ်လိဝဲဒၣ်ဒီသးပှၢ်သ့ၣ်တဖၣ်, ဒီးလၢပဝဲခးတၢ်အီၤဒ်န့ၣ် ယမ့ၢ်ဝဲဒၣ်ပှၤစဲးစ့တတၢတဂၤန့ၣ်လီၤ. တၢ်ဘျုးလၢထံၣ်ဘၣ်သုကိးဒံနီၢ်ဂၤဒဲးအဃိန့ၣ်လီၤ. ဟဲလၢအံၤလီၤဒီး ယဲဒၣ်ယဟဲဖဲလီၤ, ယဟဲလၢ ABC တၢ်အိၣ်ဖှိၣ်လီၤဖဲအံၤလီၤ. ဒီးလၢပတၢ်မၤသကိးလၢကဝီၤခးတၢ်ကမံးတံာ်အကျါန့ၣ် ယကွၢ်ဖဲစ့ၢ်ကီးဒ်ပှၤကွဲးနီၣ်တၢ်တဂၤ, ဘၣ်ဆၣ်သနာ်က့တဘျီဘျီန့ၣ် ကဲဝဲစီၤယိၤနါဒီး ယသမူယသးဆူၣ်မး, ဒီးသးခုလၢပဝဲသရၣ်မုၣ်သ့ၣ်တဖၣ်ဒီး ပမၤသကိးဝဲတၢ်ဒ်အဃိန့ၣ်လီၤ. တၢ်ဘျုးလီၤ. ယၤန့ၣ်ပှၤကိးယၤလၢတၢ်မိၢ်န့ၣ် ပှၤကိးယၤထံခိၣ်စံမိၢ်နီၤ, မ့မ့ၢ်ပှၤကိးယမံၤန့ၣ် ပှၤကိးယၤစုပွဲလီၤမ့ၢ်နီၤ, အဝဲနီၢ်စုပွဲ, မၤအါလၢနီၢ် လၢဖံဘၣ်, ယကဲဖံစ့စ့လံမ့ၢ်နီၤ, ခဲကဲ ယအိၣ်ဒီးယလံၤတဂၤလံ, အဃိန့ၣ် ယကဲဖံစ့စ့လံန့ၣ်, အဝဲလၢ ပဘၣ်မူဒါဟီန့ၣ် လၢကဝီၤအခီန့ၣ် ယမ့ၢ်ဝဲဒၣ်ပှၤကညီစံၣ်ညီၣ်တဂၤနီၤ. လၢပှၤနီၤ ယဲသ့ၣ်ယဟဲယံၤမးနီၤ, ယဟဲလၢဒဲကဝီၤတၢ်အိၣ်ဖှိၣ်, ယမၤသကိးဒဲကဝီၤတၢ်အိၣ်ဖှိၣ် လၢကဝီၤခးတၢ်န့ၣ် ကဲဒၣ်ကဝီၤခးတၢ်နဲၣ်ရွဲၣ်တဂၤနီၤ, ယဟဲစ့ၢ်ကီးဒီးယဒီပုၢ်ဝဲၢ်ခံဂၤလၢ အဝဲဒၣ်သိၣ်လိအိၣ်ဘှံးနံၤကၠိတၢ်မၤလိ သရၣ်ပၢနဘၣ် ဒီးသးမုၣ်စနိလၢနီၤ သုကတ့ၢ်ယၤလီၤ. တၢ်ဘျုး. ယဲယမံၤမ့ၢ်ဝဲသလံၤဖီနီၤ, ယအိၣ်ဝဲဒၣ်ဟ့ၣ်မၤနၢၤဒၣ်တၢ်အိၣ်ဖှိၣ်, ဒီးယမ့ၢ်ဝဲဒၣ်လၢခးတၢ်န့ၣ် ပှၤကညီစံၣ်ညီၣ်တဂၤ. ယဲဒၣ်ယဟဲလၢလ့ခၢၣ်တၢ်အိၣ်ဖှိၣ်နီၤ, အဝဲဒၣ်လၢယတၢ်အိၣ်ဖှိၣ်ပူၤဒီး အါတက့ၢ်ပှၤကိးယၤလၢနီၢ်ဆၢနီၤ, ဘၣ်ဒုးဒီးလၢကျဲးစၢးကရၢခါဒုးအိၣ် ယမၤစၢၤလၢဝံစိာ်တီဆၢ ဒီးဝံစိာ်တီဆၢမူဒါခိၣ်ဒီးတၢ်ဃုအါထီၣ်ကျိၣ်စ့မူဒါခိၣ်နီၤ, အဝဲဒၣ်မ့မ့ၢ်လၢခးတၢ်ဒီး ယသိၣ်လိစၢၤဝဲဒၣ်တီသးစၢ်နီၤ, အဝဲဒၣ်ဘျီဒုးဒီး မ့မ့ၢ်လၢကဝီၤတကပၤဒီး ယမ့ၢ်ဝဲဒၣ်ပှၤကွဲးစ့တၢတဂၤမ့ၢ်နီၤ, တၢ်ဘျုးယွၤဆိၣ်ဂ့ၤသုကိးဂၤဒဲး. နံၤလၢအဂ့ၤနီၤ, ယၤန့ၣ် လၢပှၤကျါန့ၣ် လီၤဆီကတၢၢ်လီၤနီၤ, အကဲယၤန့ၣ် ပှၤကိးယၤလၢအဝဲစကံထၢနီၤ, နာ်က့မ့မ့ၢ်လၢတၢ်အိၣ်ဖှိၣ်ပူၤန့ၣ် ပှၤကိးအါတက့ၢ်စးလၢ ပြံကဒံတ့ၢ်လၢအဒိၣ်ကတၢၢ်လၢ ပှၤသးပှၢ်န့ၣ်နီၢ်စကံလီၤနီၤ. အဝဲလၢတၢ်အိၣ်ဖှိၣ်တခီန့ၣ် အဝဲလၢဟ့ၣ်မၤနၢၤဝဲဒၣ်တၢ်အိၣ်ဖှိၣ်, ယမ့ၢ်ဝဲဒၣ် ခးတၢ်ပှၤဟ့ၣ်ကူၣ်ဟ့ၣ်ဖးတဂၤ, မ့မ့ၢ်လၢကဝီၤတခီန့ၣ် အဝဲယမ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤနီၤ. တၢ်ဘျုး. တၢ်ဘျုးလီၤ. ဆိစံးဘျုးဘၣ်ကစၢ်ယွၤဒိၣ်မးလၢဟဲထံၣ်လိာ်ဘၣ်ပသး, ပှၤကိးယမံၤလၢစီၤထံကံၢ်ဆံနီၤ, အဝဲဒၣ်ပမၤသကိးလၢကဝီၤပူၤဟီဒ်န့ၣ် လၢခးတၢ်တကပၤန့ၣ် ယကဲပှၤကွဲးနီၣ်တၢ်စ့ၢ်ကီးနီၤ, အဝဲပှၤကွဲးနီၣ်တၢ် အဝဲတဂၤဟီဒ်န့ၣ် ပသရၣ်မုၣ် အဝဲဖီမုၢ်ဝါမ့ၢ်ဧါ, ဖီဝါမုၢ်နီၤ, ပထီၣ်တၢ်အိၣ်ဖှိၣ်အဲၣ်ဒိးထံၣ်အီၤညါ ပထီၣ်တၢ်အဝဲဒ် ဖဲမနၤဖဲဟဲမံဝဲဒၣ်ဟံၣ်မးအဃိန့ၣ် ပထံၣ်ဘၣ်လီၤပသးဝဲဒ်ဒီး ပပာ်မဲာ်ပာ်နါဝဲဒ်ဒီး ပစံးဘျုးဘၣ်အီၤဒီးပှၤဟံၣ်ဖိဃီဖိနီၤ, ယတံၤမုၢ်ဂၤလၢတူၢ်လိာ်ပှၤ အီၣ်မ့ၢ်ဝံၤမး, မ့ၢ်ဟဲတၢ်လီၢ်တလီၢ်န့ၣ် အီၣ်မ့ၢ်ဝံၤတပှၢ်ကတၢၢ်လီၤအဃိန့ၣ်, မ့ၢ်လၢတၢ်အိၣ်ဖှိၣ်ပူၤအီၤဒ် အဝဲယမံၤဒါတအိၣ်နီတမံၤဘၣ်, ယမၤလၢ general စံးတၢ်န့ၣ် တၢ်အိၣ်ဖှိၣ်ဒီးမၤတစဲးယဲ, ခးတၢ်ဒီးမၤတစဲးယဲ, လဲၤစၢၤမၤတစဲး, တၢ်လၢအလိၣ်သ့ၣ်တဖၣ်န့ၣ်မး ယ cover ကဲန့ၣ်န့ၣ်လီၤ. ဒီးယအိၣ်ဒီးဟံၣ်ဖိဃီဖိလံနီၤ, အဝဲဒၣ်ပှၤကိးလၢစီၤနိအၤဘါနီၤ, စီၤနိအၤဘါ, ဒီးသရၣ်မုၣ်ဆံးဘှဲဖိမး တဲဒၣ်သးလံၤအိၣ်လံ, အလံၤတဂၤကဲယဖိခွါလီၤမးအဃိန့ၣ် အလံၤအိၣ်တဂၤန့ၣ်လီၤနီၤ, တၢ်ဘျုး. မ့ၢ်စ့ၢ်ကီးပကဲဝဲတၢ်မုၢ်လံနီၤ, အဝဲပကိးစ့ၢ်ကီးယၤလၢ ခးတၢ်စ့ၢ်ကီးဖိ, ဝဲလၢတၢ်အိၣ်ဖှိၣ်ပူၤန့ၣ် ယမၤသကိးတၢ်လၢဘၣ်ဃးလၢပှၤဟီၣ်ကဝီၤလၢ ပကဲဘၣ်ပှၤမၤအါထီၣ်က့ ဘၣ်ဃးလၢယဲၢ်ပာ်လီၢ်ပူၤ ပဟံၣ်ပူၤလီၢ်ယမၤလၢလံာ်လၢ အဃိသတးမ့ၢ်လၢကဝီၤတမံၤ ပှၤဂၤလၢ အမၤထီၣ်က့ ဘၣ်ဆၣ်သနာ်က့ ဘၣ်နီၢ်ဘၣ်ယွၤနာ်က့ သရၣ်မုၣ်တဲယၤတနံၤညါဒ် ဘၣ်စးထီၣ်မၤလီၢ်ပူၤ ဘၣ်မၤလီၤအဝဲနံၣ်ကတၢၢ်ဘၣ်ဒီးအဃိသတးန့ၣ်